လၢဂ့ၤကိးဂၤဒဲးလီၤ. တခါန့ၣ် ခဲအံၤ နံၣ် 20 စရီ ယဆိကမိၣ်ဖဲန့ၣ်ခါန့ၣ် ကမုၢ်နံၤ 1005 နံၣ် 1006 နံၣ်ဖဲန့ၣ်န့ၣ် စးထီၣ်ဂဲၤဂီၤလိာ်သးလံ. ဒီးပှၤပလီၢ်ဆ့ၣ်နီၤအဆိကတၢၢ်န့ၣ် မ့ၢ်ဝဲဒၣ်ပသရၣ်ဒိၣ် Doctor ဆၣ်မုၢ်ထီၣ်န့ၣ်လီၤ. ဒီးခဲအံၤဝဲပအိၣ်မူန့ၣ် ပအိၣ်မူလၢ social media အစိၤနီၤ technology အစိၤ, ဒီးယဆိကမိၣ်လၢ ခဝ့ၡၢၣ်လၢကီၢ်ပယီၤပူၤဝဲန့ၣ် ဆိဒီးကချ့ၣ်န့ၣ် အဖွဲ့ချုပ် လၢအဖွဲ့ချုပ်သ့ၣ်တဖၣ်န့ၣ် အဝဲကျိၤဝဲဆိကမိၣ်အိၣ်လံဧါ တအိၣ်လံဧါ တဲတဘၣ်အီၤန့ၣ် MBC ဒုးအိၣ်ဘၣ်နီၤ, ခဲ KBC ဒုးဝဲပတၢ်ခဲန့ၣ်အိၣ်ထီၣ်ဝဲဒၣ် ဒီး ဝဲလၢညါခီပမၤသကိးတၢ်အခါန့ၣ် project သ့ၣ်တဖၣ်, ပ program သ့ၣ်တဖၣ်, ပ activities သ့ၣ်တဖၣ်န့ၣ် ပသ့ၣ်ညါဘၣ်လၢပမၤနီၢ်ကီၢ်လီၤ. ပအိၣ်လၢတၢ်ခၢၣ်သးလံသ့ၣ်တဖၣ်န့ၣ် ပမၤသနာ်က့န့ၣ် ပှၤလၢ grassroot level သ့ၣ်တဖၣ်န့ၣ် တသ့ၣ်ညါအိၣ်အါမးနီၤ. ခးနးခံကထိတၢ်ဖံးတၢ်မၤသ့ၣ်တဖၣ် ဆံဆံတၢနံၣ်ယဲတၢ်တိာ်ကျဲၤသ့ၣ်တဖၣ်န့ၣ် လၢတၢ်ခၢၣ်သးလံ ပကတဲလၢဝဲၤလီၢ်ခိၣ်သ့ၣ်လံအီၤန့ၣ် ပှၤမၤနီၢ်ကီၢ်လီၤ. ဘၣ်ဆၣ်သနာ်က့န့ၣ် လၢတၢ်ဖးလၢ်သ့ၣ်တဖၣ် တနၢ်ဟူကစီၣ်ဒံးဘၣ်. အဃိန့ၣ် ထံၣ်လၢ CD Communication Department တခါန့ၣ် မ့ၢ်တၢ်လၢအကါဒိၣ်, ကတဲလၢစိၤဆၢကတီၢ်ခဲအံၤန့ၣ် မ့ၢ်ဝဲဒၣ် era of communication မ့ၢ်နီၤ, မ့ၢ်စိၤလၢ တၢ်ဘၣ်ထွဲတုၤ ဆၢကတီၢ်န့ၣ်လီၤ. ဒ် 1 ကရံၣ်သူး 3 အဆၢဖိ 6 တုၤလၢ 9 တဲအသိးန့ၣ် ပမ့ၢ်ယွၤပှၤမၤသကိးတၢ်သ့ၣ်တဖၣ်န့ၣ်လီၤ. အခဲအံၤန့ၣ် ဂဲၤစိာ်ဂဲၤနွဲၣ်ဝံသ့ၣ်တဖၣ်န့ၣ် ပြၢလီၤရၤလီၤဝဲဒၣ်သ့ၣ်တဖၣ် လၢ Facebook social media အပူၤန့ၣ် ပလူၤပျၢ်န့ၣ် ပစးဂံၢ်စၢ်ဘါစၢ်ဒံးဘၣ်နီၤ. ယထံၣ်ဒ်န့ၣ် ပကဘၣ်မၤတၢ်ဝဲအါလီၤဂ့ၤလီၤ. ဒီးခဲပလဲၤဆူညါ မ့ၢ်ဂ့ၤ, ဒီးပ KBC calendar ထူခိၣ်သးပယီၤမုၢ်နံၤ ပပျၢ်လီၤပခၢၣ်စးသ့ၣ်တဖၣ် လဲၤဆူတၢ်အိၣ်ဖှိၣ်သ့ၣ်တဖၣ် ပဆဲးကျိးလီၤပသး မ့ၢ်တ so far ဒ်ဂ့ၤဒိၣ်မးလီၤ. ဂ့ၤလီၤဒီးပကဘၣ်မၤဂ့ၤထီၣ်အီၤလီၤ. ဘၣ်ဆၣ် စံးဘျုးကစၢ်ယွၤလၢပအိၣ်ဒီး communication အိၣ်ထီၣ်သးခုလီၤ. ကဲပှဲၤလီၤနံၣ် 20 လံ, ဘၣ်လိၣ်ဘၣ်ဒ်တၢ်ဟ့ၣ်ကူၣ်ဟ့ၣ်ဖး, လိၣ်ဘၣ်ဒ်တၢ်သ့တၢ်ဘၣ် skill သ့ၣ်တဖၣ်, လိၣ်ဘၣ်ဒ်တၢ်ပီးတၢ်လီသ့ၣ်တဖၣ်, လိၣ်ဘၣ်ဒ် methodology သ့ၣ်တဖၣ် strategy သ့ၣ်တဖၣ် အါမးန့ၣ်လီၤ. ပထံၣ် အိၣ်ဒၣ်ပမၤထွဲပှၤဂၤတၢ်ဖံးတၢ်မၤလီၤဘၣ်နီၤ, လၢပကမၤ ဆိအိၣ်ကဲစီၤဘၣ်, ပပိာ်တၢ်ကျဲလၢပှၤပိာ်ပာ်စၢၤလၢညါ ညါသ့ၣ်တဖၣ်ပပိာ်အခံလီၤ. တဘျီယလဲၤလၢတၢ်အိၣ်ဖှိၣ်သး ဃိာ်ပူၤ, ဟးလီၤလၢဃိာ်ပူၤဒီးယပၢ်အီၤန့ၣ် တဲသးကလဲၤအိၣ်သကိးဒီး ဒီးအဝဲလဲၤကိးက့ၤယၤဘၣ်နီၤ. လဲၤတုၤလၢန့ၣ်န့ၣ် တုၤမ့ၢ်သရၣ်ဖးဒိၣ်တဂၤအံၤန့ၣ် တၢ်အိၣ်ဖှိၣ်သရၣ်ဖးဒိၣ်ဝဲထံၣ်ယၤန့ၣ် ကိးနဲၣ်ရွဲၣ်လၢပသ့ၣ်ညါမး, နၤန့ၣ် နမ့ၢ်ဒၣ်ပှၤတဂၤလၢမၤထွဲပှၤခိၣ်ပှၤနၢ် နဲၣ်ရွဲၣ်လၢညါသ့ၣ်တဖၣ်အတၢ်ဖံးတၢ်မၤလီၤ. ယဲအံၤတမ့ၢ်ဒ်န့ၣ်လီၤ. အန့ၣ်ပှၤတဂၤလၢကစၢ်ယွၤဃုထၢယၤ direct လီၤ, အဝဲတဲယၤဘၣ်နီၤ, တၢ်မ့ၢ် အဃိသတးဒီး မ့ၢ်အီၤလီၤ အဝဲတၢ်ကတိၤတခါန့ၣ် ဝဲအါတက့ၢ် သ့ၣ်တဖၣ်န့ၣ် ပမၤထွဲဒီးပှၤသးပှၢ်လၢညါသ့ၣ်တဖၣ်အတၢ်ဖံးတၢ်မၤ, ဒီးယမၤသကိးတၢ်ဒီးဖုသရၣ်ဒိၣ်ဟၢရီၣ်ဖီဝ့ၢ်လၢကီၢ်ပသံၣ်မၠီမၠန့ၣ် အဝဲတဲဒၣ်အံၤ အဝဲအါတက့ၢ်န့ၣ် ထီၣ်ယမဲာ် လၢယကထံၣ်တၢ်မၤအသီ ဒီးတၢ်မၤလၢအသီ, ဒုးမၤဘၣ်ဝဲတၢ်မၤလၢအသီဒီးတၢ်မၤလၢအတီ တဲဒၣ် အဝဲဘါထုကဖၣ်ဒံးထီဘိလီၤ. အဝဲကွဲးဝဲဒၣ်အ thesis ကမ့ၢ် doctorate thesis လီၤ. တံၤသရၣ်ဧၢ, အနမ့ၢ် ယအဲၣ်ဒိးသံကွၢ်နၤ interview နၤတစဲးဘၣ် စးဘါစၢ် န weaknesses သ့ၣ်တဖၣ်တၢ်မနုၤလဲၣ် ဒီးန strength ယတဲအီၤ ဖိဒိၣ်မုၣ်ဧၢ, မ့ၢ်ဘၣ်တဲနၤ ယတၢ်ဂံၢ်စၢ်ဘါစၢ်ဒ်အိၣ်အါမးလီၤ. ဘၣ်ဆၣ်မ့မ့ၢ်လၢ ယတၢ်ဂံၢ်စၢ်ဘါစၢ်အီၤန့ၣ် တသ့အိၣ်ကစီၤပၤ, ဘၣ်ဆၣ်ကအိၣ်တဘီဆှံဘီ ယတဲအီၤဒ်န့ၣ်လီၤ. တၢ်မ့ၢ်တတဲတၢ်နီတမံၤဒ်တဂ့ၤဝဲန့ၣ်ဒီး ယတဲအီၤ, ယတၢ်ဂံၢ်စၢ်ဘါစၢ်ဒ်ကမ့ၢ်ဒၣ်တၢတဘီန့ၣ်, ထီဘိန့ၣ် ကစၢ်ယွၤဧၢ, ယကဘၣ်မၤတၢ်မနုၤလဲၣ်. ဒ်နဲၣ်ယၤကျဲတဂ့ၤ. ဒီးယတၢ်ဂံၢ်စၢ်ဘါစၢ်တဘီန့ၣ် ယဲန့ၣ်မ့ၢ်ပှၤတဂၤလၢပျၢ်ပှၤတၢ်ကမၣ်, ယပျၢ်တၢ်ကမၣ်ညီ, အဃိန့ၣ် ယတၢ်ဂံၢ်ဆူၣ်ဘါဆူၣ်ကမ့ၢ်တၢ်ထံဘီလီၤ. မ့မ့ၢ်လၢယတၢ်ဂံၢ်စၢ်ဘါစၢ် ယမ့ၢ်တဲနၤတၢ်န့ၣ် တမ့ၢ်လၢနကနၣ်ကမုာ်ဘၣ်, ယဲစ့ၢ်ကီးယတအဲၣ်ဒိးတဲက့ၤစီၤဘၣ်, ယတဲအီၤထဲန့ၣ်လီၤ. ပှၤ လံာ်စီဆှံတဲဝဲဒၣ်လၢတၢ်ထံၣ်မ့ၢ်တအိၣ်ဘၣ်န့ၣ် ဘၣ်တၢ်တြီဘၣ်. Without vision, the people perished. အဃိန့ၣ် ပခဝ့ၡၢၣ်ပအိၣ်ဒီးတၢ်ထံၣ်တခါန့ၣ်ဂ့ၤလီၤ. တၢ်ထံၣ်လၢပကဒုးအိၣ်ထီၣ် communication department ပထံၣ်လၢတၢ်ဝဲလိၣ်လီၤ. မုၢ်မဆါတနံၤညါန့ၣ် ပအိၣ်မူလၢ IT အစိၤ, ပအိၣ်မူလၢ social media အစိၤ, တၢ်ဝဲန့ၣ် ပကဘၣ်အိၣ်ဝဲသပှၢ်ကတၢၢ်လီၤ. ဒီးတၢ်မၤလိ မုၢ်မဆါတနံၤညါန့ၣ် လဲၤလိာ်သးအါမးလီၤ. ပှၤတလဲၤထီၣ်လၢ university လၢဟံၣ်လီၤ, ပှၤမၤလိတၢ်လၢဟံၣ်လီၤ. နလဲၤထီၣ်လၢ university န့ၣ် နတဘၣ် ပှၤမၤလၢဟံၣ်လီၤ. လၢအပူၤကွံာ်တစဲးန့ၣ် ပကဖးဘၣ်လၢ သတင်းစာ မံၤလၢ Charlie Kirk, Charlie Kirk ဝဲန့ၣ် အဝဲန့ၣ်စံၣ်တဲၤတဲလီၤတၢ်စံးတၢ်ကတိၤတၢ်အတၢ်သ့ၣ်ညါ knowledge သ့ၣ်တဖၣ်အါဂီၢ်လီၤဘၣ်ဝဲန့ၣ်, ဒီး ခီလ့ၣ်ကၠိသရၣ်သ့ၣ်တဖၣ် ခီလ့ၣ်ကၠိဖိသ့ၣ်တဖၣ် ပှၤဖျိခီလ့ၣ်ကၠိဝဲက့န့ၣ် prove me wrong န့ၣ်, ယတၢ်တဲသ့ၣ်တဖၣ် ယတၢ်ဟ့ၣ်ပိာ်လီၤတဲလီၤသ့ၣ်တဖၣ်ကမၣ်န့ၣ် prove me wrong, ယတၢ်ကမၣ်အိၣ်ဧါ. အဃိန့ၣ် အဝဲမၤန့ၢ်တၢ်ကူၣ်ဘၣ်ကူၣ်သ့လၢမနုၤလဲၣ်န့ၣ် မၤလိတၢ်လၢ computer လီၤဘၣ်, မၤလိတၢ်လၢ AI သ့ၣ်တဖၣ်, တၢ်လၢ AI လၢ Google သ့ၣ်တဖၣ်, Google သ့ၣ်တဖၣ် ထီၣ်ခီလ့ၣ်ကၠိသ့ၣ်တဖၣ်, အဝဲသ့န့ၣ်တဖၣ် ဖျိထီၣ်ခီလ့ၣ်ကၠိသ့ၣ်တဖၣ် တၢ်စံးတၢ်ကတိၤအ knowledge သ့ၣ်တဖၣ် ဂ့ၤဒိၣ်မးလီၤ. အဃိခဲန့ၣ် ပသ့ၣ်ညါဘၣ်လၢ learning system သ့ၣ်တဖၣ်ခဲန့ၣ် ပြောင်းသး, ကဲပကီၢ်ထးခီ အဝဲသ့ၣ်မ့ၢ်မၤလီၤဝဲဒၣ်အကၠိတခါလၢကလီၤဝါကျိာ် ကလုာ်ကလုာ်မ့ၢ်နီၤ, ဒီးယလဲၤတုၤလၢတၢ်ဆံးလဲအံၤ ယလဲၤထံၣ်ဘၣ်အပျဲၢ်အိၣ်ဘီၣ်ဖိတဖၣ်ဖဲန့ၣ် ပှၤဖိသၣ်ဖိတၢ်ဆံးဆံးအိၣ်လီၤ, ဒ်သိးလၢယၤကလီၤဝါကျိာ်သ့, ယတဲနလဲၤမၤန့ၢ်တၢ်ကူၣ်ဘၣ်ကူၣ်သ့အလံလဲၣ်, ပှၤကီၢ်ထးခီအီၣ်လီၤဒၣ်ဝဲန့ၣ်မ့ၢ်နီၤ, ပှၤဝၣ်ဖိလၢပှၤကညီကပြါဖိလီၤ, တၢ်ရဲၣ်န့ၣ်မ့ၢ်တၢ်လၢအဂ့ၤမ့ၢ်နီၤ, အဃိသတးဒီး ယဲ ယသ့ၣ်ညါလၢ Google သ့ၣ်တဖၣ်အပူၤ, ဒီးလၢ AI သ့ၣ်တဖၣ်အပူၤ, တၢ်လၢ AI န့ၣ် ပသ့ၣ်ညါလီၤ, လၢအဂ့ၤအီၤဒီးအိၣ်ဒီး လၢတဂ့ၤအီၤဒီးအိၣ်ဘၣ်နီၤ, ခဲန့ၣ် ပှၤလီတၢ်လၢ AI အါမးအီၤ Billy Graham န့ၣ် အဝဲ ပှၤတီၢ်လီၤအဂီၢ် ပှၤမ့ၢ်အကတိၤတၢ် အမၤလၢ AI ဘၣ်နီၤ, အဝဲတဲဝဲဒၣ် ပဟ့ၣ်တၢ်စံးဆၢဘူးတပူန့ၣ် တၢ်ဒဲးဘးလီၤ, တလးဖးဒိၣ်တၢ် လဲၤတဲတၢ်တခါဒ်လီၤလဲၣ်, အဝဲတဲဝဲဒၣ် ပဘါယွၤလၢကမၣ်လီၤ. ကစၢ်ယွၤဘၣ်သးလၢပကဘါယွၤလၢမုၢ်နွံနံၤလီၤ. တၢ်န့ၣ်ကမ့ၢ်ဘၣ် SDA ဒီးတကဲးတဘၣ်, တမ့ၢ် AI န့ၣ်ဘၣ် တၢ်ဒ်န့ၣ်စ့ၢ်ကီးဘၣ်နီၤ. အဝဲအံၤန့ၣ် ပပှၤကညီဘၢတံခဝ့ၡၢၣ် ပမ့ၢ်အိၣ်ဒီး ပမၤတၢ်ဝဲမ့ၢ်သ့လၢတစံးဆၢနုာ်ဘၣ်တၢ်လၢပှၤကညီကျိာ် ဘၣ်မနုၤအဃိလဲၣ်န့ၣ် မုၢ်မဆါတနံၤညါန့ၣ် ပှၤတသ့ကလီၤဝါကျိာ်အိၣ်အါမး, နမ့ၢ်တသ့ကလီၤဝါကျိာ် တဘၣ်အီၤဘၣ်. အဃိသတးဒီးတၢ်ဂ့ၢ်ဒ်န့ၣ် အဝဲယဆိကမိၣ်လၢ ပ communication department ဝဲန့ၣ် မ့ၢ်ဆိကမိၣ်ဝဲ ဒီးမ့ၢ်မၤဂ့ၤထီၣ်ဝဲ ဖဲအသးအိၣ်ဆံးဆံးလံ ဖိသၣ်ခွါမုၣ်ကနီၤလီၤလံ, လိၣ်ဘၣ်တၢ်ဟ့ၣ် တၢ်စု လိၣ်ဘၣ် technician သ့ၣ်တဖၣ်, လိၣ်ဘၣ် expertise သ့ၣ်တဖၣ် လၢကမၤစၢၤဝဲတၢ်ဂ့ၢ်သ့ၣ်တဖၣ်န့ၣ်လီၤ. သရၣ်ဖးဒိၣ် Billy Graham စံးဝဲဒၣ် ပှၤခရံာ်ဖိ စံးလီၤသးလၢပှၤခရံာ်ဖိကစီဒီ ပစးတဖးလံာ်စီဆှံ ဘျီဂၤဒ် ပှၤတဂၤလၢလဲၤတၢ်လၢတၢ်ခံးကျါန့ၣ်လီၤ. တၢ်ကပီၤလၢကလ့ကျဲတအိၣ်ဘၣ်, lighthouse လၢကဆှီတအိၣ်အဃိသတးဒီး အတၢ်အိၣ်မူကဘီလီၤဘျၢသ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ဝဲညါခီ ပ iPad အိၣ်သးဖိတအိၣ်အခါန့ၣ် လၢညါခီန့ၣ် ခိဒူသဝီဒီးပဘၣ်လဲၤစိာ်ဖယောင်းတိုင်, ပဘၣ်လဲၤစိာ်မ့ၢ်က့ၤ ဟီၣ်ခိၣ်မ့ၢ်နီၤဖးလံာ်စီဆှံ လၢဖယောင်းတိုင် တၢ်ဃၣ်အံၤန့ၣ် နဘၣ်လၢကအီၣ်ဒံး ခဲန့ၣ် ပဘၣ်စိာ် torchlight ဒံးဘၣ် torchlight iPad မနုၤမတၤလၢအိၣ်ဂီၤဂီၤဒီး နလဲၤဖဲတပူၤလၢ်လၢ်ဂီၤဂီၤ ပလီၤန့ၣ် နဖးလံာ်စီဆှံသ့လီၤ. ခဲန့ၣ် ဖဲ CD Communication Department ဒုးအိၣ်ထီၣ်ဝဲဒၣ် MP3 ဧါ သ့ဝဲနီၤ တလိၣ်ပီလီၤ ဘၣ် ပနၢ်ပ audio Bible သ့ၣ်တဖၣ်အိၣ်ထီၣ်ဝဲဒၣ် iPad သ့ၣ်တဖၣ် notebook သ့ၣ်တဖၣ်အိၣ် တလိၣ်လၢပလဲၤစိာ် torchlight သ့ၣ်တဖၣ် မံက့သ့ၣ်တဖၣ် Bible သ့ၣ်တဖၣ်အိၣ်ထီၣ်ဝဲဒၣ်လၢပှၤမဲာ်ဘျီၣ်သ့ၣ်တဖၣ်အဂီၢ်, ပှၤမဲာ်ယုၢ်သ့ၣ်တဖၣ်, ပှၤမဲာ်ချံလၢတဂ့ၤသ့ၣ်တဖၣ်အဂီၢ်, လၢသရၣ်ဒိၣ်မူဖျၢၣ်ထူ Bible သ့ၣ်တဖၣ်, MP3 သ့ၣ်တဖၣ်, တၢ်သးဝံၣ်ဒူသးဆၢသ့ၣ်တဖၣ် လၢညါဃီ ပလဲၤသးဝံၣ်တၢ်အီၤ, ပဒိၣ် David သးဝံၣ်တၢ်, ပှၤလဲၤတီလီၤလၢ ပထံၣ်ဘၣ်လၢပှၤကနၣ်ပှၤသးပှၢ်ရဲၣ်န့ၣ် တၢ်တထုးအီၤလံ, ပကနၣ်မုာ်ဒိၣ်မးလီၤ, သးဝံၣ်အပူၤသ့ၣ်တဖၣ်မ့ၢ်နီၤ, အဝဲန့ၣ်မ့ၢ်တၢ်ဆိၣ်ဂ့ၤဆိၣ်ဝါတမံၤလၢ ပဒံးပၢ်န့ၣ်ထံထီၣ်ရၤလီၤဘၣ်န့ၣ်လီၤ. လၢခံကတၢၢ်န့ၣ် ယအဲၣ်ဒိးတဲဒ်လီၤ. တဲဝဲဒၣ်တၢ်လၢပကစၢ်ယ့ၣ်ၡူးခရံာ်တဂၤန့ၣ် အဝဲဖဲ အဝဲကမၤတၢ်အါဒံးဒံးတၢ်လၢပဃ့သ့ၣ်တဖၣ်လီၤ. Who is able to do immeasurably more than all according to his power that is at work in us. အဝဲန့ၣ် ကစၢ်ယ့ၣ်ၡူးခရံာ်န့ၣ်မၤတၢ်သ့ ဘၣ်ထုကဖၣ်တၢ်သ့ၣ်တဖၣ် တၢ်လၢပ plan သ့ၣ်တဖၣ် အဝဲမၤတၢ်အါ ပဃ့သ့ၣ်တဖၣ်န့ၣ်လီၤ. အဝဲပဆိကမိၣ်တၢ်န့ၣ် တစဲးဝဲလီၤဘၣ်ဆၣ် ပဃ့ဘါထုကဖၣ်တၢ်န့ၣ်လီၤ. တၢ်လၢ communication န့ၣ် စိၤဆၢကတီၢ်ခဲအံၤ ချ့ဒိၣ်မး, ချ့ဒိၣ်မးသနာ်က့န့ၣ် တချ့ထဲလီၤတၢ်ထုကဖၣ်ဘၣ်. Before they call, I will answer. While they are still speaking, I will hear. ဖဲအဝဲသ့ၣ်ကိးထီၣ်ယၤဒၣ်လဲာ်န့ၣ် ယကစံးဆၢအီၤ, ဖဲကိးထီၣ်ယၤအဖၢမုၢ်န့ၣ် ယကဒိကနၣ်အီၤလီၤ. အကဲ အတီၤထီလီၤ, ချ့လီၤဖးဒိၣ်, ဘၣ်ဆၣ်သနာ်က့ တချ့ထီၣ်တၢ်ထုကဖၣ်ဘၣ်. ဒ်ပဃ့ဘါထုကဖၣ်တၢ်န့ၣ် တချုးလၢပကိး ဝဲန့ၣ် communication department တခါညါန့ၣ် ယအဲၣ်ဆၢမုၢ်လၢ်လၢ ပမ့ၢ်ပကဒိၣ်ထီၣ်အါန့ၢ်ဒံးအလီၢ် ပကသုးကျဲၤမၤ program သ့ၣ်တဖၣ် လၢပခိၣ်ရှဲဖိလံၤသ့ၣ်တဖၣ် ခဲန့ၣ် ရီၣ်ဝံၤပဘါယွၤသ့လၢၤဘၣ်, Zoom သ့ၣ်တဖၣ်အပူၤန့ၣ် ပမၤတၢ်ထုကဖၣ်သ့, ထံၣ်လိာ်ပသးလၢ Zoom သ့ၣ်တဖၣ်အပူၤဒ်သိးခဲအံၤဘၣ်နီၤ. ဆၢကတီၢ်သိၣ်လိပှၤလၢ ပကဘၣ် focus သ့ၣ်တဖၣ်ခီဖျိလၢ မုၢ်မဆါတနံၤအံၤ technology သ့ၣ်တဖၣ် တၢ်လဲၤထီၣ်လဲၤထီနီၤ. အဝဲန့ၣ် ခဲန့ၣ်ဒီး ပ department တခါဒီးသးအိၣ် 20 လံ, ပစံးဘျုးန့ၣ် လိၣ်ဘၣ်ဝဲဒၣ်တၢ်ဟ့ၣ်ဂံၢ်ဘါအီၤ တၢ်နဲၣ်ကျဲသ့ၣ်တဖၣ် တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် သရၣ်ဖးဒိၣ် Hudson Taylor စံးဝဲဒၣ်ဒ်အံၤ, နမ့ၢ်ကစၢ်ယွၤအကျဲန့ၣ် တၢ်လၢနလိၣ်ဘၣ်သ့ၣ်တဖၣ်န့ၣ် ကစၢ်ယွၤဟ့ၣ်လီၤလၢာ်န့ၣ်လီၤ. ဆၢဂ့ၤဆၢဝါဘၣ် communication department လၢခါဆူညါ ကလဲၤတၢ် ဒိၣ်ထီၣ်ထီထီၣ်အါန့ၢ်ဒံးအလီၢ်, မ်ယွၤတၢ်ဆိၣ်ဂ့ၤပလီၢ်ဘၣ်လၢသုလိၤသုတီတက့ၢ်.